အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ပတၢ်အိၣ်မူတစိၤန့ၣ် ပဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ဆူးတၢ်ဆါအိၣ်ဝဲဒၣ်အကလုာ်မျိုးမျိုး, ဒီးတၢ်ဆူးတၢ်ဆါတနီၤနီၤန့ၣ် ပသ့ၣ်ညါအဂ့ၢ်အကျိၤဒီးတနီၤနီၤန့ၣ် ပတသ့ၣ်ညါဘၣ်. ဒီးတၢ်ဆူးတၢ်ဆါလၢပသ့ၣ်ညါအဂ့ၢ်အကျိၤသ့ၣ်တဖၣ်န့ၣ် ပဒီသဒၢဆိဝဲဒၣ်သ့န့ၣ်လီၤ. အဃိဒီပုၢ်ဝဲၢ်သ့ၣ်, တနံၤညါအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤ ဒုးသ့ၣ်ညါအါထီၣ်သုဘၣ်ဃးဝဲဒၣ် HPV အဂ့ၢ်န့ၣ်လီၤ. တၢ်လၢ HPV န့ၣ် အထီမ့ၢ်ဝဲဒၣ် Human Papilloma Virus န့ၣ်လီၤ. Virus တကလုာ်လၢဘၣ်တၢ်ကိးအမံၤအဖုၣ်လၢ HPV ဝဲအံၤန့ၣ် အဝဲရၤလီၤသးညီဒိၣ်မး, ရၤလီၤသးအါကတၢၢ် ဒီးရၤလီၤသးခီဖျိလၢ တၢ်မံဃုာ်အိၣ်ဃုာ်အဃိန့ၣ်လီၤ. ဒီးလၢ 2018 အပူၤဒၣ်ဝဲန့ၣ် ပှၤ 43 ကကွဲၢ်ဃၣ်ဃၣ်ဒၣ်ဝဲလၢအမဲရကၤအပူၤန့ၣ် ဒိးန့ၢ်ဘၣ်ဝဲဒၣ် HPV တၢ်ဆါဃၢ်ဝဲအံၤန့ၣ်လီၤ. ဒီးအါတက့ၢ်န့ၣ်မ့ၢ်ဝဲဒၣ်သးစၢ်လၢအသးနံၣ်နီၤ 20 သ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်အါကတၢၢ်, ဒီးတၢ်လၢ HPV န့ၣ် အမျိုးအကလုာ်ဝဲဒၣ်လၢအကယၤညါ, ဒီးညီနုၢ်န့ၣ် အဝဲဟဲထီၣ်ဝံၤလီၤမၢ် စံးတၢ်န့ၣ်နီၤ နမိၢ်ပှၢ်ဂံၢ်တြီဆၢဒၣ်ဝဲန့ၣ် ဒုးဖျိးကွံာ်ဝဲဒၣ်အီၤ ဒီးမၤလီၤမၢ်ကွံာ်ဝဲဒၣ်အီၤသ့အဃိန့ၣ် အါစုအါဘျီန့ၣ် HPV တၢ်ဆါဃၢ်ဝဲအံၤအိၣ်လၢနကိာ်ပူၤဒၣ်လဲာ်န့ၣ် အတၢ်ပနီၣ်တဖျါဝဲဒၣ်နီတမံၤဘၣ်န့ၣ်လီၤ. ဘၣ်ဆၣ်ဒီး HPV တၢ်ဆါဃၢ်အိၣ်ဝဲဒၣ်တနီၤလၢအလီၤပျံၤဝဲဒၣ်, ဒီးဒုးကဲထီၣ်ဝဲဒၣ်ဒၢလီၢ် cancer, ဒုးကဲထီၣ်ဝဲဒၣ်ဒံချံ cancer သ့, ဒုးကဲထီၣ်ဝဲဒၣ် ပိာ်မုၣ်အက့ၢ်ဂီၤ cancer သ့, ဒီးဒုးကဲထီၣ်ဝဲဒၣ်ကိာ်ဘိ cancer ဒၣ်လဲာ်သ့, ဒီးတကးဒံးဘၣ်န့ၣ် ဒုးကဲထီၣ်ဝဲဒၣ်ခံပူၤ cancer ဒၣ်လဲာ်သ့. အဃိန့ၣ် မ့ၢ်စ့ၢ်ကီးဝဲဒၣ်တၢ်ဆါဃၢ်တကလုာ်လၢပကြၢးသ့ၣ်ညါအဂ့ၢ် ဒီးပကြၢးဒီသဒၢဝဲဒၣ်န့ၣ်လီၤ. ဒီးဒ်တဲဝဲဒၣ်အသိးမုၢ်ကၢနီၤ တၢ်လၢ HPV န့ၣ် အဝဲရၤလီၤသးဘၣ်ကူၣ်လိာ်သးခီဖျိလၢ နဘ့ၣ်နီၤ skin to skin နီၤ နဘ့ၣ်ဒီးဘၣ်ထံၣ်လိာ်သးဒီးနဘ့ၣ်စံးတၢ်န့ၣ် လီၤဆီဒၣ်တၢ်နဘ့ၣ်လၢနမံဃုာ်အိၣ်ဃုာ်လၢနမိၢ်ပှၢ်အက့ၢ်ဂီၤကိာ်ပူၤဖဲန့ၣ်နီၤ. ဒီးတၢ်ဆါဃၢ်ဝဲအံၤန့ၣ်နီၤ ဒုးအိၣ်ထီၣ်ဝဲဒၣ်တၢ်ဆူးတၢ်ဆါသ့ဝဲဒၣ်ဒ်လဲၣ် ဒီးတၢ်ဂ့ၢ်ကီသ့ဝဲဒၣ်ဒ်လဲၣ်န့ၣ်လီၤ. ဒီးတၢ်ဆါဃၢ်ဝဲအံၤန့ၣ် အိၣ်ဝဲဒၣ်ဒီးတၢ်ပနီၣ်သ့ၣ်တဖၣ် ဒီးခဲအံၤန့ၣ် ယကတဲပၠးဝဲဒၣ်သုနီၤ တၢ်ဆါဃၢ်တၢ်ပနီၣ်သ့ၣ်တဖၣ်န့ၣ်လီၤ. ဒီး HPV တဝဲန့ၣ် အဝဲမ့ၢ်အိၣ်ဝဲဒၣ်လၢပှၤကိာ်ပူၤန့ၣ် မ့ၢ်ယံာ်န့ၣ် ပှၤတနီၤနီၤန့ၣ် တၢ်ပနီၣ်ဖျါထီၣ်ဝဲဒၣ်နီၤ လၢအကဲထီၣ်ဒၣ်အဘ့ၣ်ကုသ့ၣ်တဖၣ်န့ၣ်နီၤ လီၤဂာ်ဝဲဒၣ်ဒ်သိးအထုးတဝဲန့ၣ် ဟဲထီၣ်ဝဲဒၣ်နီၤ ဒီးအိၣ်ဝဲဒၣ်အကလုာ်ကလုာ်နီၤ ဒီးမ့မ့ၢ်ဝဲဒၣ်ဖိသၣ်သ့ၣ်တဖၣ်န့ၣ် အါတက့ၢ်ကဲထီၣ်ဝဲဒၣ်ဒ်သိးလၢအစုအခီၣ်လိၤသ့ၣ် ဒီးအမဲာ်သၣ်လိၤသ့ၣ် အဘ့ၣ်ကုလိၤသ့ၣ် ဒီးမ့မ့ၢ်ဝဲဒၣ်သးပှၢ်န့ၣ် အါတက့ၢ်ဟဲထီၣ်ဝဲဒၣ်လၢအမိၢ်ပှၢ်နီၤ လၢတၢ်မံဃုာ်အိၣ်ဃုာ်အက့ၢ်ဂီၤလိၤဖဲန့ၣ်န့ၣ်လီၤ. ဒီးမုၢ်ကၢန့ၣ် ယတဲဝဲဒၣ်လၢတၢ်ဆါဃၢ်ဝဲအံၤန့ၣ် ရၤလီၤသးခီဖျိလၢတၢ်မံဃုာ်အိၣ်ဃုာ်မ့ၢ်ဧါ. ဘၣ်ဆၣ်ဒီးဖိသၣ်လၢအတမံဃုာ်အိၣ်ဃုာ်ဘူးနီတဘျီဘၣ်န့ၣ် အဘၣ်တၢ်ဆါဃၢ်ဝဲအံၤကသ့ဧါနီၤ. မ့ၢ်ဘၣ်တဲန့ၣ် ဖိသၣ်တနီၤနီၤလၢအိၣ်ဖျဲၣ်လီၤသီန့ၣ် အဘၣ်ဝဲဒၣ်သ့ အဒိနီၤ အမိၢ်အိၣ်ဖျဲၣ်လီၤအခါန့ၣ် မိၢ်တဂၤန့ၣ်မ့ၢ်အိၣ်ဝဲဒၣ်ဒီး HPV တၢ်ဆါဃၢ်ဝဲန့ၣ် ဒီးတၢ်မ့ၢ်တမၤကဆှဲကဆှီဝဲဒၣ် တၢ်ဒုးအိၣ်ဖျဲၣ်ဖိအလီၢ်ဝဲန့ၣ် ဒီးပှၤအဂၤလၢအိၣ်ဒီးတၢ်ဆါဃၢ်တဝဲန့ၣ် အဃၢ်အိၣ်တ့ၢ်ဝဲဒၣ်ဒီးဘၣ်ကူၣ်ဝဲဒၣ်ဖိသၣ်သ့န့ၣ်လီၤ. မ့မ့ၢ်ဒၣ်ဖိသၣ်လၢအဒိၣ်ထီၣ်စဲးသ့လၢအတမံဃုာ်အိၣ်ဃုာ်ဘူးတၢ်န့ၣ် အမ့ၢ်ဘၣ်ဒၣ် HPV န့ၣ် နဘၣ်ပလီၢ်သးလၢ ဘၣ်သ့ၣ်သ့ၣ်ဘၣ်တၢ်မၤပယွဲၢ်ဘၣ်ဖုးအီၤနီၤ, စံးတၢ်န့ၣ်ဘၣ်သ့ၣ်သ့ၣ် တၢ်မၤဆူၣ်မၤကိၢ်ဘၣ်ဖုးအီၤလၢအမိၢ်ပှၢ်က့ၢ်ဂီၤ, ဒီးပှၤတဂၤလၢအမၤတၢ်ဝဲန့ၣ်မ့ၢ်အိၣ်ဒီး HPV ဒီးဘၣ်ကူၣ်ဝဲဒၣ်ဖိသၣ်ဝဲန့ၣ်သ့န့ၣ်လီၤ. ဒီးအဝဲအံၤန့ၣ်မ့ၢ်ဝဲဒၣ် HPV တၢ်ဆါဃၢ်တၢ်ပနီၣ်တခါ, နကထံၣ်ဘၣ်ဝဲဒၣ် အါတက့ၢ်လၢဖိသၣ်သ့ၣ်တဖၣ်အစုလိၤ ကအိၣ်ဝဲဒၣ်ဒီးအထုးသ့ၣ်တဖၣ်အံၤ, ဘၣ်မနုၤဃိလဲၣ် တၢ်ဝဲသ့ၣ်အံၤန့ၣ်နီၤ နမ့ၢ်ဟးဖီၣ်ဘၣ်ဝဲဒၣ်တၢ်လီၢ်တၢ်ကျဲလၢအအိၣ်ဝဲဒၣ်ဒီး HPV တၢ်ဆါဃၢ်န့ၣ် အဝဲန့ၣ်ကဲထီၣ်ဝဲဒၣ်ဒီးနၤသ့ဒ်အံၤန့ၣ်လီၤ. ဒီးအဝဲအံၤန့ၣ်မ့ၢ်စ့ၢ်ကီးဝဲဒၣ်တၢ်ပနီၣ်လၢပှၤလၢ အိၣ်ဝဲဒၣ်ဒီး HPV တၢ်ဆါဃၢ်န့ၣ်လီၤ. ဘၣ်ဆၣ်ဒီးအလီၤဆီဒိၣ်ဒံးဝဲဒၣ်လၢနစုဒ့လိၤတစဲးဖိ, ဒီးအါတက့ၢ်န့ၣ် နကထံၣ်ဝဲဒၣ်လၢနခီၣ်ကဆူသ့, ဒီးအဝဲဆါဒိးန့ၢ်ဝဲဒၣ် ဒ်အအိၣ်ဝဲဒၣ်လၢနစုလိၤဒီးအသးဃံဝဲဒၣ်န့ၣ်လီၤ. ဒီးတၢ်ဘ့ၣ်ကဖှိၣ်ထီၣ်ဒ်တကလုာ်စ့ၢ်ကီးန့ၣ် ကဲထီၣ်စ့ၢ်ကီးဝဲဒၣ်လၢ HPV တၢ်ဆါဃၢအဃိ, ဒီးတၢ်ထံၣ်န့ၢ်ဝဲဒၣ်အါတက့ၢ်လၢသးစၢ်သ့ၣ်မ့ၢ်ဂ့ၤဒီးဖိသၣ်သ့ၣ်တဖၣ်အမဲာ်သးအလိၤန့ၣ်လီၤ. ဒီးမ့မ့ၢ်ဝဲဒၣ်လၢပိာ်မုၣ်အက့ၢ်ဂီၤအလိၤန့ၣ် HPV တၢ်ဆါဃၢဝဲအံၤန့ၣ် အပနီၣ်န့ၣ် ကအိၣ်ဝဲဒၣ်ဒ်အံၤ, ကအိၣ်ဝဲဒၣ်လၢအဘ့ၣ်ချၢသ့ၣ်သ့ၣ်ဒီးတနီၤန့ၣ် ကအိၣ်ဝဲဒၣ်လၢအဘ့ၣ်အကိပူၤတကပၤစ့ၢ်ကီး အဝဲအံၤန့ၣ် ကဲထီၣ်ဝဲဒၣ်လၢ HPV တၢ်ဆါဃၢအဃိန့ၣ်လီၤ. ဒီးမ့မ့ၢ်ဝဲဒၣ်လၢပိာ်ခွါအက့ၢ်ဂီၤအလိၤတခီဒ်န့ၣ် HPV တၢ်ဆါဃၢတဝဲမ့ၢ်အိၣ်န့ၣ် အဝဲအံၤန့ၣ် ကမ့ၢ်ဝဲဒၣ်တၢ်ပနီၣ်န့ၣ်လီၤ. ကဟဲထီၣ်ဝဲဒၣ်ဒ်သိးတၢ်ထူၣ်ဖိသွံထီၣ်အသိးန့ၣ်လီၤ. HPV တၢ်ဆါဃၢဝဲအံၤန့ၣ် ပကဒီသဒၢဝဲဒၣ်အီၤဒ်လဲၣ်. ဒီးတၢ်ဆါဃၢဝဲအံၤန့ၣ် အိၣ်ဝဲဒၣ်ဒီးအ vaccine ကသံၣ်ဒီသဒၢ, ဒီးကသံၣ်ဒီသဒၢဝဲန့ၣ် စံးဝဲဒၣ်လၢနမ့ၢ်ဆဲးန့ၢ်ဝဲဒၣ် ဖိသၣ်လၢအသးနံၣ် 9 နံၣ် ဒီးစ့အဖီခိၣ်န့ၣ်ဂ့ၤကတၢၢ်လီၤနီၤ. စံးတၢ်န့ၣ် နမ့ၢ်ဆဲးဝဲဒၣ်ဆိန့ၣ်အဂ့ၤဒိၣ်, ခီဖျိလၢနမိၢ်ပှၢ်အဂံၢ်တြီဆၢတဝဲန့ၣ် မၤသကိးတၢ်ဒီးကသံၣ်ဝဲအဂ့ၤ, ဒီးတုၤမ့ၢ်လၢနဒိၣ်ထီၣ်အီၤဒ်န့ၣ် ကသံၣ်ဒီသဒၢလၢနဆဲးဝဲဒၣ်ဝဲအံၤန့ၣ် မၤဝဲဒၣ်တၢ်အဂ့ၤသဟီၣ်ကဂ့ၤဝဲဒၣ်န့ၣ်လီၤ. အဃိသတးန့ၣ် သုမ့ၢ်အိၣ်ဝဲဒၣ်ဒီးဖိမုၣ်ဖိခွါလၢအသးနံၣ် 9 နံၣ် နံၣ် 10, 11 နံၣ် 12 နံၣ်ဒီးစုဖီခိၣ်သ့ၣ်တဖၣ်န့ၣ် သုမ့ၢ်လဲၤကိးဝဲသ့ၣ်လၢကသံၣ်သရၣ် check up န့ၣ် နသံကွၢ်န့ၢ်ကသံၣ်သရၣ်လၢမ့ၢ်နကြၢးဆဲးန့ၢ်ဝဲဒၣ်နဖိလၢ HPV ကသံၣ်ဒီသဒၢဝဲအံၤန့ၣ်လီၤ. ဒီးအဂၤတမံၤန့ၣ် နသးနံၣ်မ့ၢ်အိၣ်ဝဲဒၣ် 21 နံၣ်ဒီး 29 နံၣ်တဝဲန့ၣ် 3 နံၣ်တဘျီတဝဲန့ၣ် နကဘၣ်လဲၤမၤဒၣ် Pap test န့ၣ်လီၤ. Pap test စံးတၢ်န့ၣ် ကသံၣ်သရၣ်တဝဲန့ၣ် ကကွၢ်ဝဲဒၣ်နဒၢလီၢ်ကိပူၤ, ကဆဲးကွၢ်ဝဲဒၣ်နဒၢလီၢ်ခိၣ်ထီၣ်ဒၣ်ဝဲ ဒ်သိးကမၤလီၤတံၢ်ဝဲဒၣ်လၢ တၢ်ဆူးတၢ်ဆါအဂၤလၢအကဲဝဲဒၣ် HPV ဝဲန့ၣ် သုတအိၣ်ဝဲဒၣ်တဂ့ၤ. ဘၣ်မနုၤဃိလဲၣ် ဒ်ယစံးတ့ၢ်အသိးလီၤ, HPV တၢ်ဆါဃၢဝဲအံၤန့ၣ် အတၢ်ပနီၣ်တဖျါဝဲဒၣ်ဘၣ်, ဒီးအဝဲအိၣ်ခူသူၣ်လၢလၢနမိၢ်ပှၢ်ပူၤသ့ဝဲဒၣ်လၢအနံၣ်လၢအဆံ, ဒီးတၢ်လီၤဘၣ်ယိၣ်တမံၤန့ၣ် ပိာ်မုၣ်ဂ့ၤပိာ်ခွါဂ့ၤဒၣ်ဝဲန့ၣ် ဒုးကဲထီၣ်ဒၣ် cancer လၢအဝဲန့ၣ်နမိၢ်ပှၢ်လၢဖီလာ်တကုာ်စံးတၢ်န့ၣ် မ့မ့ၢ်ပိာ်မုၣ်န့ၣ် တၢလီၤ cancer သ့နီၤ, ဒီးအဝဲန့ၣ် ပိာ်မုၣ်က့ၢ်ဂီၤ cancer သ့, ခံပူၤ cancer သ့ကဲထီၣ်ဝဲဒၣ်သ့, ဒီးမ့မ့ၢ်ပိာ်ခွါန့ၣ် ဒံချံ cancer ခံပူၤ cancer ဒီးလၢပိာ်ခွါအမိၢ်ပှၢ်က့ၢ်ဂီၤဖဲန့ၣ်န့ၣ် HPV ဝဲအံၤန့ၣ် ဒုးကဲထီၣ်ဝဲဒၣ် cancer သ့န့ၣ်လီၤ. ဒီးမ့မ့ၢ်ဝဲဒၣ်လၢပိာ်မုၣ်အသးနံၣ် 30 တုၤလၢ 65 နံၣ်န့ၣ် ကဘၣ်လဲၤမၤကွၢ်စ့ၢ်ကီးဝဲဒၣ် Pap test နီၤ, 3 နံၣ်တဘျီအစှၤကတၢၢ်န့ၣ်လီၤ. ဒီး ဘၣ်မနုၤဃိလဲၣ်နီၤ ဒ်တဲသ့လီၤနီၤ အဝဲန့ၣ် အဝဲကသံၣ်သရၣ်ကဆဲးကွၢ်ဝဲဒၣ်မၤလီၤတံၢ်လၢဒ်သိး HPV အဃးဝဲသုတအိၣ်လၢနဒၢလီၢ်ပူၤတဂ့ၤနီၤ. ဒီး ပိာ်မုၣ်သ့ၣ်တဖၣ်န့ၣ် ကြၢးပလီၢ်သးဒိၣ်န့ၢ်ဒံးဒၣ်ပိာ်ခွါ ဘၣ်ဆၣ်ဒီးပိာ်ခွါစ့ၢ်ကီးန့ၣ် တၢ်ဆါဝဲန့ၣ် ဒုးကဲထီၣ်ဒၣ် cancer သ့စ့ၢ်ကီးလီၤ. ဒီးကျဲအဂၤလၢနကဒီသဒၢဝဲဒၣ်နသးန့ၣ်နီၤ တၢ်လၢ HPV န့ၣ် ကဲထီၣ်ဒၣ်ညီ နမ့ၢ်အိၣ်ဝဲဒၣ်လၢ sexual partner တဂၤ စံးတၢ်န့ၣ် နမ့ၢ်မံဃုာ်ဒၣ်လဲာ်လၢပှၤတဂၤလီၤဒၣ်လဲာ်န့ၣ် အကဲထီၣ်ဒၣ်သ့, ဘၣ်ဆၣ်ဒီးပှၤလၢအမ့ၢ်မံဃုာ်ဝဲဒၣ်အါဂၤန့ၣ်နီၤ တၢ်မံဃုာ်မ့ၢ်အိၣ်ဝဲဒၣ်ဒ်န့ၣ်အါန့ၣ် အကဲထီၣ်ညီဒိၣ်ဂၤတစဲးအဃိသတးန့ၣ်နီၤ အဝဲန့ၣ်ပလီၢ်သးဒီးသူဝဲဒၣ် condom သ့ၣ်တဖၣ်န့ၣ် ဒီးလဲၤဆဲးကွၢ်သုသးလၢကသံၣ်သရၣ်မၤမၤနီၤ. ဒ်န့ၣ်အသိးနီၤ ပှၤလၢအအိၣ်ဝဲဒၣ်လၢ weakened immune system နီၤ စံးတၢ်န့ၣ် ပှၤလၢအမိၢ်ပှၢ်ဂံၢ်တြီဆၢအဂံၢ်စၢ်သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ် HPV ညီစ့ၢ်ကီးလၢခီဖျိလၢတၢ်မံဃုာ်အိၣ်ဃုာ်အဃိ, ဒီးအဂၤတမံၤန့ၣ်နီၤ လၢနဘ့ၣ်ကုာ်တဝဲမ့ၢ်ညၣ်နီၤ မ့ၢ်တဲာ်နီၤ အပူၤလီၢ်သ့ၣ်မ့ၢ်အိၣ်လၢနမံဃုာ်လိာ်သးန့ၣ် နမၤန့ၢ်ဒၣ် HPV ညီစ့ၢ်ကီးဝဲဒၣ်, ဒီး personal contact နီၤ စံးတၢ်န့ၣ်နီၤ နမ့ၢ်ဖီၣ်ဘၣ်ဝဲဒၣ်နီၤ ပှၤတဂၤလၢအအိၣ်ဝဲဒၣ် HPV အထံအနိးသ့ၣ်တဖၣ်န့ၣ်နီၤ ဒ်သိးလၢနလဲၤပိာ်ထံတၢ်လီၢ်ဒၣ်လဲာ်န့ၣ်နီၤ တၢ်ဒ်န့ၣ်သ့ၣ်တဖၣ်ဒၣ်လဲာ်န့ၣ် နဘၣ်ကူးဝဲဒၣ် HPV သ့နီၤ. အဃိန့ၣ် အဝဲန့ၣ်ဘၣ်ဃးဝဲဒၣ် HPV အဂ့ၢ်နီၤ ဆၢမုၢ်လၢ်လၢ သုကမၤလိန့ၢ်အါထီၣ်ဝဲဒၣ် ဒီးသုကပလီၢ်ဝဲဒၣ်သုသး, ဒီးတၢ်ဆါဝဲအံၤန့ၣ်နီၤ ဒ်ယတဲအသိးလီၤနီၤ အလီၤပျံၤဝဲဒၣ်သ့ ဘၣ်ဆၣ်ဒီးအတလီၤပျံၤန့ၣ်သ့ ဘၣ်မနုၤဃိလဲၣ် အဝဲ မ့မ့ၢ်ဒၣ်တၢ်ဆါတကလုာ်လၢအဟဲထီၣ်ဝံၤအလီၤမၢ် အဟဲထီၣ်ဝံၤလီၤမၢ်ဒီးနတပာ်သူၣ်ပာ်သးဒၣ်လဲာ်ဘၣ်န့ၣ် အါစုအါဘျီန့ၣ် တၢ်ဆါဃၣ်ဝဲတနီၤဒုးကဲထီၣ်ဝဲဒၣ် ဒၢလီၢ် cancer ခံပူၤ cancer နီၤ ပိာ်မုၣ်က့ၢ်ဂီၤ cancer နီၤ ပိာ်ခွါဒံၣ်ချံ cancer နီၤ ဒီးပိာ်ခွါက့ၢ်ဂီၤ cancer သ့ၣ်တဖၣ်သ့ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤလၢ ဆၢကတီၢ်ခဲအံၤ မ်ယွၤဆိၣ်ဂ့ၤသုကိးဒံးနီၢ်ဂၤ ဒဲး သုကယၤ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ channel ဖီလာ် ဒီးယအဲၣ်ဒိးဆၢဂ့ၤဆၢဝါသုလၢ Happy Memorial Weekend န့ၣ်လီၤ.